အံၤနီၤ. တနံၤညါဒ် July 15 သီလံနီၤ, ခီဆူ 7 လဘၣ်လံ, အဃိသတးဒီး ကဒုးနၢ်ဟူဘၣ်က့ၤသုလၢတၢ်သးခု ဖးဒိၣ်အကစီၣ်တခါနီၤ. အဃိန့ၣ် အဝဲန့ၣ်မ့ၢ်တမ့ၢ် လီၤတံၢ်တလီၤတံၢ် အိၣ်ဂ့ၤလၢသုတၢ်ဆၢတဲာ်ဒီး သုတၢ်သိၣ်သးက့ၤလီၤ. အဃိန့ၣ် ယကဒုးနၢ်ဟူသုတၢ်သးခုဖးဒိၣ်တခါတဟါညါအံၤနီၤ. အဃိန့ၣ် တချုးလၢလဲၤဆူတၢ်ဂ့ၢ်တၢ်ကျိၤဒံးဘၣ်ဒီး ယသးအိၣ်ဆၢဂ့ၤဆၢဝါဘၣ်က့ၤယပှၤကလုာ်, မ်ယွၤယကစၢ်ကအိၣ်ဒီးယပှၤကလုာ် တဘိယူၢ်ဃီ, ယပှၤကလုာ်လၢအဲၣ်တၢ်တီတၢ်လိၤသ့ၣ်တဖၣ်, မ်ယွၤယကစၢ်အမဲာ်ကလဲၤတၢ်ဒီးအဝဲသ့ၣ်တဘိယူၢ်ဃီန့ၣ် မ့ၢ်တၢ်ဆၢဂ့ၤဘၣ်သုလီၤနီၤ. တဟါညါအံၤ ယကဒုးနၢ်ဟူသုတၢ်ကစီၣ်တခါအံၤ, တၢ်ကစီၣ်တခါအံၤဒုးမုာ်လီၤ. လၢယဂီၢ်ဒုးမုာ်သူၣ်မုာ်သး, ဒီးလၢသုဂီၢ်နာ်က့ဒီး ယဆိကမိၣ်ပှၤတနီၤနီၤဒုးဒီး ကမုာ်သူၣ်မုာ်သး, တနီၤနီၤဒုးဒီးကနၣ်ဝဲ အတၢ်ကဆဲးဘၣ်အသူၣ်အသးဒုးကအိၣ်စ့ၢ်ကီး, သနာ်က့ဒ်လဲၣ်ဒ်လဲၣ်ဂ့ၤန့ၣ် အိၣ်လၢတၢ်ဒုးနၢ်ဟူလီၤပသးဒီး တၢ်ဟ့ၣ်ပျီၢ်ဒီးတၢ်ဟ့ၣ်ဂံၢ်ဟ့ၣ်ဘါလီၤပသးဒုးပဘၣ်တဲလီၤနီၤ. အဃိန့ၣ် တချုးလၢပလဲၤဆူတၢ်ဂ့ၢ်တၢ်ကျိၤဒံးဘၣ်ဒီး ပကနၣ်သကိးဝဲဒၣ် တၢ်သးဝံၣ်ဖိတယုၢ်အံၤမးမးလီၤနီၤ. ပမ့ၢ်ဘၣ်အိၣ်လီၤမုၢ်လီၤဖးဘၣ်ဆၣ်န့ၣ် လီၤမုၢ်ပြံပြါဘၣ်ဆၣ်န့ၣ် ကညီကလုာ်လီၤမၢ်တန့ၢ်ဘၣ်. ယလံၤဖိတဂၤသးဝံၣ်ဝဲတၢ်သးဝံၣ် အဝဲယပာ်လၢ ပှၤကညီဖိအမီထိၣ်လီၤမးနီၤ. ကဲ ပကလဲၤဆူတၢ်သးဝံၣ်လီၤ. ကနၣ်လိာ်ကွဲဒီးနီၤ. နအိၣ်ဖျဲၣ်လီၤ ဟဲက့ၤပှၤ ကဂၤက့ၤန့ၣ်ဒီး ကညီဖိတဂ ဂၤ Hello ဖုကစၢၢ်ကဒုးကနၣ်သုတၢ်ကစီၣ်လၢအမုာ်လီၤနီၤ, share ဘၣ်န့ၣ်လီၤသုသးမ့ၢ်အါ, ပှၤလၢအသးလီထံသဘျ့ကီၢ်သဘျ့ဒုး ကသူၣ်ခုသးခုဝဲ, ပှၤလၢအသးဟ့ဝဲဒၣ်ကီၢ်သူလ့ၤဒုး ကသူၣ်အသးကးတၢ်လဲၤတူၢ်လီၤနီၤ. လၢတဘျီခါန့ၣ် ပပှၤကလုာ်န့ၣ်အိၣ်ဒီးထံကီၢ်လီၤ. လီၤမၢ်, တၢ်ဘျုးလီၤ. ကဲ, တထံၣ်ညါဒ်ပကလဲၤလၢတၢ်ဂ့ၢ်တၢ်ကျိၤလီၤ. တၢ်ဘိးဘၣ်သ့ၣ်ညါလီၤပသး ဒ်ပမ့ၢ်ဝဲဒၣ်ကညီမိၢ်ဖိနီၤ, တၢ်ဂ့ၢ်လၢယကတဲအီၤန့ၣ် အိၣ်ဝဲဒၣ်ကညီမိၢ်ဖိ တၢ်ဂ့ၢ်လၢယကဒုးသ့ၣ်ညါယပှၤကလုာ်န့ၣ် ကညီမိၢ်ဖိကဒိၣ်စိဒိၣ်စိလၢယွၤဒိၣ်အဃိနီၤ, သနာ်က့န့ၣ် တၢ်ဂ့ၢ် ဘၣ်ဃးလၢကညီမိၢ်ဖိကဒိၣ်စိန့ၣ် အဝဲန့ၣ် ကြၢးပဘၣ်ပာ်သူၣ်ပာ်သးကိးဂၤဒဲးနီၤ. တၢ်လၢထူတၢ်လၢယွၤန့ၣ် အဲၣ်ဝဲတၢ်တီတၢ်လိၤ, တၢ်တီတၢ်လိၤ, တၢ်သူၣ်ကဆှဲသးကဆှီ, တၢ်အဲၣ်တၢ်ကွံ. ပှၤတဂၤမ့ၢ်မၤဆါဘၣ်အဒီပုၢ်ဝဲၢ်န့ၣ် အဝဲန့ၣ် တဘၣ်လိာ်သးဒီးကစၢ်ယွၤအတၢ်ဆိၣ်ဂ့ၤကျဲဘၣ်. အဃိန့ၣ် ပဝဲဒ်ပမ့ၢ်ပှၤကညီတကလုာ်အံၤန့ၣ် ပသုတမၤဆါလီၤပသးတဂ့ၤ. ပကအိၣ်ဃူအိၣ်ဖိး, ပကကြၢးက့ၤဒၣ်ဝဲဒီးတၢ်ဆိၣ်ဂ့ၤ, အဝဲန့ၣ်မ့ၢ်ဖုကဆၢတၢ်ဟ့ၣ်ဂံၢ်ဘါလီၤ. ကညီမိၢ်ဖိကဒိၣ်စိဒိၣ်စိလၢယွၤဒိၣ်အဃိ, အဃိန့ၣ် တၢ်လၢကစၢ်ယွၤန့ၣ် မ့ၢ်တုၤလၢသူနၤအဲၣ်နၤ ပာ်လၤပာ်ကပီၤပာ်ဂၢၢ်ပာ်ကျၢၤနၤလံဘျီန့ၣ် အဝဲ ညီညီဖိ တဒုးလီၤမၢ်နသးသမူ, ဒီးညီညီဖိတထုးကွံာ်နသးသမူလၢဟီၣ်ခိၣ်ချၢဘၣ်နီၤ. ဝဲသူအီၣ်နၤတဆီတဆီ, အဝဲန့ၣ် ယဟ့ၣ်သုတၢ်အဒိဘိ ဖဲယနီၢ်ကစၢ်ဒၣ်ယဲ, ယလဲၤခီဖျိဘၣ် တၢ်လဲၤခီဖျိကီကီခဲခဲဒီးယၤအိၣ်ပတီၢ်အါမး, ဘၣ်ဆၣ်သနာ်က့န့ၣ် ကစၢ်ယွၤတဒုးသံယၤဘၣ်. သနာ်က့ယမ့ၢ်တဟဲဘၣ်လၢကီၢ်ချၢဘၣ်ဒုးသံလံ. တၢ်ဆါဒ်အံၤတရၢအံၤဒုး မ့ၢ်တဟဲဘၣ်လၢကီၢ်ချၢဘၣ်ဒုး ပဲထၢၣ်လီၤ. ဘၣ်မနုၤလဲၣ် ယဟဲတုၤလၢကီၢ်အမဲရကၤအံၤန့ၣ် ယဘၣ်သီပှၤသွံၣ်ခံဘျီ, အဝဲတဘျီန့ၣ်လွံၢ်ထၢၣ် အဝဲတဘျီန့ၣ် နွံထၢၣ်နီၤ, ဃုထၢၣ်. အဃိန့ၣ် ယနာ်သပှၢ်တၢၢ်လၢကစၢ်ယွၤန့ၣ် လိၣ်ဘၣ်ဒီးယၤ လၢယပှၤကလုာ်အကျါအဃိ, အဃိန့ၣ်တၢ်တဲလၢတၢ်ကၢၣ်တဲသးနာ်က့ယဘၣ်တဲ. အဃိန့ၣ် ဖဲမုၢ်က ယဝံတဲကၠိယတၢ်တခါ, အဃိန့ၣ် ယကဒုးသ့ၣ်ညါက့ၤသုမ့ၢ်နီၤ. အဃိန့ၣ် ခီဖျိလၢယဝံန့ၣ် ဒုးသ့ၣ်ညါက့ၤယၤ တၢ်ဂ့ၢ်တခါအံၤန့ၣ် မ့ၢ်တၢ်လၢလီၤတၢ်သူၣ်ပိၢ်သးဝးယဲ အဃိသတးဒီး ယအဲၣ်ဒိးလၢယပှၤကလုာ် လၢအသးလီထံသးလီကီၢ်သဘျ့ဒီး ယပှၤကလုာ်လၢအအဲၣ်တၢ်တီတၢ်လိၤသ့ၣ်တဖၣ် ကအိၣ်ဒီးတၢ်သူၣ်ခုသးခု, သုတအိၣ်ဒီးတၢ်သူၣ်အုးသးကးတဂ့ၤန့ၣ် အဝဲန့ၣ် ယကတဲဘၣ်က့ၤသုကဲးနီၤ. တၢ်ဘျုးဒိၣ်မးလၢသုဟဲလီၤဒိကနၣ်တၢ်အံၤဖုဒဲး, အဃိန့ၣ် ဒုးနၢ်ဟူဘၣ်လီၤသုတံၤသုသကိးမ့ၢ်အါ. အဆိကတၢၢ် တၢ်ဂ့ၢ်ကလုာ်ကလုာ်ဒုးအိၣ်ဒီဒူၣ်လီၤနီၤ, နာ်က့န့ၣ် ယကတဲက့ၤဆူလီၢ်ခံ တၢ်ဘျးစဲသ့ၣ်တဖၣ်, ယကတဲဆိသုလၢတၢ်ဂ့ၢ်ဘၣ်ဃးလၢ ယဝံဟဲတဲတၢ်ဒီးယၤဒီး တဲဝဲဒၣ်ဒ်လဲၣ်. ယတဲအီၤ နလီၤမၢ်တဒၣ်ယၤဆှံဒီး မ့ၢ်ပပှၤကလုာ်ပှၤကညီဖိအံၤ မ့ၢ်အတၢ်လဲၤကျဲအံၤ လဲၤက့ၤသးဒ်လဲၣ်ဒ်လဲၣ်, ယမိၣ်သးသ့ၣ်ညါယံၤ ဒီးမ့ၢ်ပကစၢ်န့ၣ် ဒုးသ့ၣ်ညါနၤအိၣ်တမံၤမံၤဧါ. ဒီးတဲယၤ ပကစၢ်ဒုးဒုးသ့ၣ်ညါပှၤ အိၣ်ဝဲလၢ ကီၢ်သူလ့ၤန့ၣ်လံ တဲဝဲကၢ်လီၤနီၤ. ကီၢ်သူလ့ၤန့ၣ် ပာ်ဟီၣ်ခိၣ်ဝးလံ တဲဝဲကၢ်န့ၣ်လီၤ. ကီၢ်သူလ့ၤန့ၣ်လံ ကီၢ်သူလ့ၤပာ်ဟီၣ်ခိၣ်ဝးလံ. ဒီးယတဲအီၤ ကီၢ်သူလ့ၤဒီးပာ်ဟီၣ်ခိၣ်ဝးလံဒီး KNU ဒီးခးပှၤဒံးရူရူကလဲၣ်ဘၣ်လဲၣ် လၢသုးခိၣ်အဲၣ်ခွံတၢ်လီၢ်ဒီး တဲယၤ ပှၤတၢၢ်ကရၢ ပှၤတၢၢ်ကရၢတရၢဒုးတၢၢ်ကရၢလီၤ တဲယၤ. ဘၣ်တၢၢ်ကရၢဝဲအဆၢကတီၢ်ဒီးတၢၢ်ကရၢလီၤ. ခီဖျိလၢအထံတအိၣ်ကီၢ်တအိၣ်ဘၣ်အဃိဒီးတၢၢ်ကရၢလီၤ တဲယၤ. အဃိန့ၣ် ခးဝဲနာ်က့ မၤဝဲတနၢၤဘၣ်, မၤဝဲတန့ၢ်ဘၣ်. အိၣ်ဒၣ်တၢၢ်ကရၢလီၤ တဲယၤန့ၣ်လီၤမ့ၢ်နီၤ. အဃိန့ၣ် ယက့ၤသိသးက့ၤဒီး အီၤမ့ၢ် တၢ်ကရၢကရိဒီး တၢ်ကရၢကရိတအိၣ်ဒီးထံဒီးကီၢ်ဒုး ကဘၣ်တၢၢ်ကရၢယဲၢ်ဃဲ တိလၢပယီၤခး တိလၢ KTLA အီၤခး တၢ်န့ၣ်တိယံာ်ယံာ် သးဘုလါသ့ၣ်ကခးဝဲခဲလၢာ်လီၤ ယကနၣ်နီၤ. အဃိန့ၣ်မၤတဘၣ်ဒီး အဃိန့ၣ် ပမ့ၢ်တဲယၤန့ၣ်ဒီးဆါလီၤဘၣ်ပသး တၢ်တမိၣ်တဲသးယဲဘၣ်. နာ်က့န့ၣ် ပကတဲဝဲဒၣ်လၢ ကီၢ်သူလ့ၤန့ၢ်လံ စံးတၢ်န့ၣ် အဒံးခိၣ်ဂီၤဖျါထီၣ်လၢကီၢ်ကၠီၣ်တဲၣ်ပူၤ တမ့ၢ်ထဲလဲၣ်ထဲကီၢ်ကၠီၣ်တဲၣ်တဘ့ၣ်ဘၣ်နီၤ, ပှၤသ့ၣ်ညါတလံတလဲၣ် တၢ်ဘိးဘၣ်ရၤလီၤ ထံသဘျ့ကီၢ်သဘျ့လၢ January 5 သီ လဲၤလၢဟီၣ်ခိၣ်ဒီဖျၢၣ်, တၢ်သ့ၣ်ညါအီၤလၢဟီၣ်ခိၣ်ဒီဖျၢၣ် အဃိန့ၣ် မုၢ်မဆါတနံၤညါအံၤ တၢ်မ့ၢ်တပာ်ပနီၣ်ဘၣ်ဆၣ်သနာ်က့န့ၣ် ကီၢ်သူလ့ၤအကီၢ်အိၣ်လံန့ၣ် အဝဲန့ၣ် ယဝံန့ၣ်ဒုးသ့ၣ်ညါယၤဒ်န့ၣ်လီၤမ့ၢ်နီၤ. ကီၢ်သူလ့ၤအကီၢ်အိၣ်လံ, အိၣ်ဒီးထံကီၢ်လံ ပတဲယၤဒ်န့ၣ်. အဃိန့ၣ်ဒီး ယကနၣ်ဒီးယသးခုက့ၤ, ဒီးအဝဲသ့ၣ် line တဂ့ၤဘၣ်ဘျီဒီး တဲဒၣ်ယၤချုးစှၤကီးထံၣ်လီၤ. တဲယၤ လီၢ်ခံကထံၣ် ဒီးအဝဲအ line လီၤတဲာ်လီၤ. တဲယၤတၢ်ဒုး အဝဲန့ၣ် ယနာ်သပှၢ်ကတၢၢ်လၢပကစၢ်ဒုးထံၣ်သ့ၣ်ညါအီၤ, ပှၤတဲအီၤဒုးတအိၣ်ဘၣ်. လၢပီၣ်လဲၣ်ထံမိၢ်တြိၤ, လၢပီၣ်လဲၣ်ထံမိၢ်တြိၤ လၢ Iran တကပၤန့ၣ် တဲယၤ တၢ်ဒုးကံးစးထီၣ်ဝီဝဲအံၤန့ၣ် ကတွံၢ်လိာ်သးတုၤလၢတြိာ်ကီၢ်, တွံၢ်လိာ်သးတုၤလၢတြိာ်ကီၢ်န့ၣ် ကနုာ်လီၤကီၢ်ပယီၤ, တဲယၤဒ်န့ၣ်. မ့ၢ်တုၤလၢနုာ်လီၤလၢကီၢ်ပယီၤန့ၣ် အဝဲန့ၣ်ကီၢ်သူလ့ၤမိၢ်ဖိဒီး တကီၢ်သူလ့ၤမိၢ်ဖိဘၣ်န့ၣ် တၢ်ကခွဲးသိဒီးမဲာ်တလဲးဖဲဘၣ်န့ၣ် တဘျီဃီလီၤ တဲယၤန့ၣ်. အဃိန့ၣ် ယပှၤကလုာ်ခဲလၢာ်သ့ၣ်သုဧၢ, ပဘိးဘၣ်ရၤလီၤထံသဘျ့ကီၢ်သဘျ့, ပှၤယတဲဒၣ်သုယဆူၣ်ကံထီၣ်အံၤအံၤ လီၤပျံၤဒီး ပဘိးဘၣ်ရၤလီၤထံသဘျ့ကီၢ်သဘျ့အံၤန့ၣ် ပဘိးဘၣ်ရၤလီၤလၢပကစၢ်ဂီၢ် ပှၤတီခိၣ်ရိၣ်မဲတၢ်အဂီၢ်တမ့ၢ်ဘၣ်. လၢပပှၤကလုာ်ထံဖိကီၢ်ဖိအဂီၢ်ခဲလၢာ်, ဒ်သိးဒီး ဆၢကတီၢ်မုၢ်မဆါတနံၤညါအံၤ တၢ်ကထံၣ်သ့ၣ်ညါပှၤလၢပမ့ၢ်ပှၤတကလုာ် အိၣ်ဒီးပထံပကီၢ်, အိၣ်ဒီးပတၢ် ပထူပသနူ ပတၢ်ဆဲးတၢ်လၤ ပလုၢ်ပလၢ် ပကျိာ်ပကျါ ပလံာ်ပလဲၢ် ပနီၣ်တယၢ် လၢလၢပှဲၤပှဲၤ ဒ်ပှၤတကလုာ်အသိးန့ၣ် ပတၢ်အိၣ်ခဲလၢာ်လီၤ ယတဲကျၢၤလီၤ. အဃိန့ၣ် ပတၢ်တအိၣ်ဘၣ်န့ၣ် ခိၣ်ဂီၤတခါလီၤ. အခဲအံၤပထုးထီၣ်က့ၤခိၣ်ဂီၤ ဘၣ်တၢ်တြီမၤတံာ်တာ်ဝဲအကလုာ်ကလုာ်အမျိုးမျိုး အဃိန့ၣ် လီၤသးအုးလီၤဆိကမိၣ်ဒိၣ်မး. အဃိန့ၣ် လၢဒုၣ်ဒါပယီၤန့ၣ် တတြီဝဲဘၣ် တြီဝဲလၢအဝဲဒၣ် တၢ်တၢၢ်ကရၢတကဖု တၢ်တၢၢ်ကရၢလီၤ. တမ့ၢ်တၢ်မၤန့ၢ်ထံမၤန့ၢ်ကီၢ်ဘၣ် ဖိသ့ၣ်လံၤသ့ၣ်ဧၢ. အဃိန့ၣ် ပျီသုသး, တၢ်ကရၢကရိလၢအတၢၢ်ကရၢန့ၣ် တၢၢ်ကရၢလီၤ. လဲၤတဖျိက့ၤတဖျိ လဲၤတတုၤက့ၤတတုၤ လဲၤတတီၤက့ၤတတီၤနီတကၠိၢ်ဘၣ်. အဃိန့ၣ် ယကတဲသုရှဲရှဲလီၤ. ယတယၢၤထီၣ်ပျးသု တၢ်ကရၢကရိအဝဲကၠီဒုဘၣ်. တၢ်ကရၢကရိရၢဒိးကိးလီၤ တၢ်ကရၢကရိရၢအဖုအါမး, အကလုာ်အါမး, ဘၣ်ဆၣ်နာ်တၢၢ်ကရၢလီၤ. တမ့ၢ်ပှၤမၤန့ၢ်ထံမၤန့ၢ်ကီၢ်, တမ့ၢ်ကီၢ်သူလ့ၤကီၢ်သဘျ့ဘၣ်. ယိးထီၣ်ဝဲကီၢ်သူလ့ၤအမံၤဒီး မၤအီၣ် project ကန့ၣ်လီၤ. အဃိန့ၣ် တုၤမ့ၢ်လၢတၢ်ဒုးဖးဒိၣ်ဝဲအံၤ မ့ၢ်နုာ်လီၤ ဝီဝဲအံၤတၢ်ဒုးတပတုာ်ဘၣ်. ယကတဲပျီသု, ဖုထြၢၣ်န့ၣ် မၤပတုာ်တၢ်ဒုးတဝီဒီး Iran န့ၣ် အခဲအံၤစးထီၣ်ကဒါတၢ်ဒုး စးထီၣ်ကဒါတၢ်ဒုးန့ၣ် ဒ်သိးယဝံဒုး တၢ်အလဲၤမးတအိၣ်ဒီး အကသ့ၣ်ညါဝဲဘၣ်. သနာ်က့တဲယၤ တၢ်ဒုးဝီဝဲအံၤန့ၣ် လၢပီၣ်လဲၣ်ထံမိၢ်တြိၤ တဲယၤန့ၣ်လီၤ. ကသွံၣ်လိာ်သးထံၣ်ဃီတုၤလၢတြိၤကီၢ်လီၤ. ဒီးအဝဲတဲဒၣ်န့ၣ်ဒီး ယက့ၤသိသးဂ့ၤန့ၣ် ပကီၢ်ခိၣ် Donald Trump လဲၤလၢတြိၤကီၢ်န့ၣ် ပှၤဟ့ၣ်အီၤလဲၣ်ဆီထါက့ၤကၠီၤနီတမံၤဘၣ်. အဃိန့ၣ် ဖဲဘၣ်န့ၣ်န့ၣ် ပသိသးန့ၢ်လံ. ခံနံၤတမံၤန့ၣ် ယဝံန့ၣ်တဲပာ်ယၤ, တြိၤန့ၣ် ကၠီၤဂၤကီၢ်ပယီၤဃံးဃံးလီၤ. ဘှါမ့ၢ်န့ၢ်တဂၤအီၣ် အဝဲထံၣ်ကၠိဝဲဒ်န့ၣ် ဘှါမ့ၢ်န့ၢ်တဂၤဂၤဒီးအီၣ်လီၤ. အမဲရကၤအီၤဒီးကဘှါ, အဃိန့ၣ် ပှၤကဘှါတၢ်ဃီန့ၣ် ယဆိကမိၣ်မ့ၢ်မတဂၤမတဂၤ ယဒွးတဘၣ်ဘၣ်. အခဲအံၤဒီးလီၤဂာ်လၢ ဘၣ်တဘၣ်ဖုထြၢၣ်ဒီးကဘှါကရီတၢ်, မ့ၢ်ဘှါဟီဒုး ကီၢ်ပယီၤဟီဒုး ပှၤကညီန့ၣ် သၢပူတအိၣ်က့ၤတပူလဲၣ်. ဘၣ်မတၤလဲၣ်, ဖဲဘၣ်န့ၣ်န့ၣ် ပှၤလၢအကနုာ်လီၤရုၢ်ဝဲဒၣ် မင်းအောင်လှိုင် န့ၣ် ကအိၣ်ဝဲဒၣ် India, Russia တတြိၤ, ပှၤသၢဖု, အခဲအံၤတြိၤဒုးမၤပှၤကညီဖိနးမး, ခံမံၤတမံၤဒီးန့ၣ် ပပှၤကညီဖိကဒဲကဒဲမၤလိာ်သးနးမး. ဘၣ်မတၤလဲၣ်, လၢပူၤထးပူၤ ဘၣ်တၢ်ဆါလီၤ ခနီၣ်စ့တရၢန့ၣ် တုၤလီၤလၢနိၣ်ခုၣ်ထံ, ငပျီဒီးနိၣ်ခုၣ်ထံ, တုၤလီၤလၢဘၣ်န့ၣ်, အဃိန့ၣ် တၢ်လၢတကြၢးကဲထီၣ်သးန့ၣ် ကဲထီၣ်သးအါမး, အဝဲန့ၣ် ယကတဲသုလၢအဆိးလီၤ. မ့မ့ၢ်လၢကီၢ်ဆၢရၢလၢသုလိၣ်တဲလီၢ်တအိၣ်လၢၤဘၣ်, ပှၤဆါလီၤအီၣ်ဂ့ၤတလုာ်တကုာ်ဆးဒး တလံၤတလဲၣ်ကယၢ်ပာ်လံ. အဃိန့ၣ် ပမၤတဘၣ်ဘၣ်. သနာ်က့န့ၣ် ပကခိးက့ၤလၢ ဒ်သိးဒီးဝံတဲဝဲအသိးလီၤ. ပခိးကွၢ်က့ၤလၢဝံတဲဝဲအသိးလီၤ. ယဲဒုးယခိးကွၢ်က့ၤတၢ်န့ၣ်လီၤ. နာ်က့လၢပှဲၤထီၣ်တဘျုးခါလံ. ဒီးတဲစ့ၢ်ကီးဝဲဒၣ်လၢ 2026 နံၣ်ထီၣ် တတဝၤဆူဘျဲၣ် ဆူနံၣ်လၢာ်ထီၣ်ဒုး KTLA ဒုးဖျိးစိလံ. တၢ်ကရၢကရိဒီးတဘၣ်ကွၢ်က့ၤချၢဃံလီၤ. အဃိန့ၣ် ယဆိကမိၣ်ဒုး ကလၢထီၣ်ပှဲၤထီၣ်ဘၣ်ယၤ, ဒီးတၢ်အိၣ်သး မုၢ်မဆါတနံၤညါလၢဟဲကဲထီၣ်သး အဃိန့ၣ် ပကတဲဒုးနၢ်ဟူလီၤပသး တၢ်ဂ့ၢ်သ့ၣ်တဖၣ်န့ၣ်. အဃိန့ၣ် မ့ၢ်တုၤလၢ ပှၤတရၢမ့ၢ်ယါဖးတံၢ်လိာ်သးဒုး တၢ်ကနုာ်လီၤခွဲက့ၤဝဲသိဒီးမဲာ်တဲးလဲး, နမ့ၢ်ကဲသိဒုး နကဝၢ်လၢသိလီၢ်, နမ့ၢ်ကဲမဲာ်တဲးလဲးဒီး နကဝၢ်လၢမဲာ်တဲးလဲးလီၢ်. ဒ်န့ၣ်လီၤမ့ၢ်နီၤ, အဲၣ်ဒိးတဲဟူဘၣ်သု တၢ်ဂ့ၢ်တၢ်ကျိၤလၢအဂၤ ဒုးအိၣ်ဒံး ဘၣ်ဃးလၢတၢ်ဂ့ၢ် ထံသဘျ့ကီၢ်သဘျ့အတၢ်လဲၤတရံး ဒုး ပတၢ်အံၤ ဘၣ်ဂီၢ်ထီၣ်န့ၣ်ပှၤဖးဒိၣ်လံ. ဘၣ်မတၤလဲၣ် အဝဲတဘျီခါအဝဲတဲယၤယံၤ, တဲယၤဒ်လဲၣ်, ကီၢ်သူလ့ၤန့ၣ် ပာ်ဟီၣ်ခိၣ်ဝးလံ တဲယၤန့ၣ်လီၤ. မ့ၢ်ပှၤကွၢ်တဖျါဘၣ်တၢ်လီၤ. ကီၢ်သူလ့ၤပာ်ဟီၣ်ခိၣ်ဝးလံ, ပာ်ကီၢ်ဒီးဝးလံ တဲယၤန့ၣ်လီၤ. အဃိန့ၣ် ဘၣ်ဆၣ်န့ၣ် ပှၤကွၢ်တဖျါဘၣ်. ဖါကျံန့ၣ်အဂံၢ်တအိၣ်လၢၤဘၣ် တဲဝဲန့ၣ်လီၤ. ဖါကျံန့ၣ်အဂံၢ်တအိၣ်လၢၤဘၣ်အဃိန့ၣ် ဖါဝံန့ၣ်ကဘၣ်မၤလီၤတၢ်. အဃိန့ၣ် ယဆိကမိၣ်န့ၣ် တၢ်သ့ၣ်တဖၣ်န့ၣ် လၢထီၣ်ပှဲၤထီၣ်က့ၤတဆီတဆီလံမ့ၢ်နီၤ. ခဲအံၤန့ၣ် ဖါကျံဒီးအဂံၢ်တအိၣ်ဘၣ် ယဃဲ အဂံၢ်တအိၣ်ဘၣ်နာ်က့ ပှၤအဝဲဟးဃုတမုာ်ဃုတကိး ထံပှၤအၢပှၤသီ တၢ်လူၤစိန့ၣ်အိၣ်ဒီးအကဲ, လူၤစိန့ၣ်အိၣ်ဒီးအကဲ, လူၤမၤနယၤမၤရၢနာ်က့အိၣ်ဒီးအကဲစ့ၢ်ကီးလီၤ. အဃိန့ၣ် ဒ်န့ၣ်စ့ၢ်ကီးလီၤ. ယကွၢ်က့ၤဝဲဒၣ် မ့ၢ် online အတၢ်ကရၢကရိတဖု ဒီး KNU အတၢ်ကရၢကရိတဖု, တၢ်ကရၢကရိဒီဒူၣ်လီၤမ့ၢ်နီၤ. ဝဲကဒု ကဲထီၣ်က့ၤသးလၢကီၢ်ပယီၤတဘ့ၣ်အံၤတမ့ၢ်လၢကီၢ်လီၤ. ကဲထီၣ်က့ၤလၢ အဝဲဒၣ်စံးဝါယလူၢ်ပွဲ ပှၤဂုၤလီၤက့ၤသး ဖီၣ်ကဝီၤ စံးဝါယ နၤဂုၤတက့ၢ် ယၤဂုၤတက့ၢ် နၤကအီၣ်တက့ၢ် ယၤကအီၣ်တက့ၢ် အၢ ယၤန့ၣ် ပိာ်စၢ်န့ၣ် အိၣ်ထဲတၢ်မၤသံမၤဝီ တၢ်မၤနၢၤမၤပဲာ် တၢ်သံၣ်သူမီၤကျၢ်သ့ၣ်တဖၣ်န့ၣ် ယက့ၤထိၣ်သတြီၤက့ၤဒီးယသိသးအီၣ်က့ၤ အဃိန့ၣ် တၢ်သ့ၣ်တဖၣ်အံၤန့ၣ် တမ့ၢ်တၢ်ဂ့ၤလၢအဂ့ၤလၢပဝဲပှၤကညီကလုာ်အဂီၢ်နီတမံၤဘၣ်. အဃိန့ၣ်မ့ၢ်တၢ်လီၤဆံးလီၤစှၤလၢပပှၤကညီကလုာ်အဂီၢ်လီၤ. အဃိန့ၣ် ယဃ့ကညးဘၣ်လၢပှၤကညီကလုာ်အံၤ ကကၠီၣ်မဲာ်ကၠီၣ်နါက့ၤလၢထံသဘျ့ကီၢ်သဘျ့ဒီး ကအိၣ်ဃူအိၣ်ဖိးက့ၤ KNU မ့ၢ်ဂ့ၤ, KNLA မ့ၢ်ဂ့ၤ, KNDO မ့ၢ်ဂ့ၤ, KYO မ့ၢ်ဂ့ၤ, KWO မ့ၢ်ဂ့ၤ, ကၠီၣ်မဲာ်ကၠီၣ်နါ, မၤဒ်သိးသရၣ်မုၣ်ကညီဖီတဲလီၤတၢ်တဲကွံာ်တထံၣ်န့ၣ် နကနၣ်ဒီးပှၤကျိၤလိၤက့ၤ, တုၤလၢလီၢ်ခံကတၢၢ်ဒီးက့ၤဆးတံၢ်လီၤဝဲဒၣ်လၢ Federal Democracy ကီၢ်စၢဖှိၣ် ထွံၣ်သံဘျီဃီက့ၤဘၣ်န့ၣ်လီၤ. အဝဲန့ၣ်ထွံၣ်တမူဘၣ်, ထွံၣ်သံ, အဃိန့ၣ် မ့ၢ်တနၢ်ပၢၢ်ထံရူၢ်ကီၢ်သဲး, မ့ၢ်တကျၢၤဒီးပှၤကလုာ်ဂ့ၢ်ဝီဘၣ်န့ၣ် ယအဲၣ်ဒိးတဲ ဘၣ်ယပှၤကလုာ်ခဲလၢာ်, သုတဘၣ်ထီၣ်ဘိၣ်သုသးလၢ ထံရူၢ်ကီၢ်သဲးဒီးကလုာ်ဂ့ၢ်ဝီတဂ့ၤ. သုမ့ၢ်ထီၣ်ဘိၣ်သုသးလၢထံရူၢ်ကီၢ်သဲးဒီးကလုာ်ဂ့ၢ်ဝီန့ၣ် မၤန့ၢ်အီၤ သုထံရူၢ်ကီၢ်သဲးလၢအမ့ၢ်အတီ ဒီးသုပှၤကလုာ်ဂ့ၢ်ဝီလၢအမ့ၢ်အတီ, သုပှၤကလုာ်ဘၣ်တၢ်မၤသံတၢၢ်ကွံာ်အီၤ အစိၤတဖၣ်အစိၤလၢ တလၢၤပယီၤစီၤပၤစိၤ လီၤက့ၤဒီးလၢ အီစါစိၤ, လီၤက့ၤဒီးလၢန့ၣ်ဝ့စိၤ, လီၤက့ၤလၢစါယူၣ်စိၤ, လီၤက့ၤလၢ သါၡ့စိၤ, သ့ၡ့စိၤ, တုၤလၢမ့ၢ်အီၤလဲၤစိၤ, တၢ်မၤသံမၤဝီတကတၢၢ်ဘၣ်. အဃိန့ၣ် သုမ့ၢ်ဂဲၤထံရူၢ်ကီၢ်သဲးန့ၣ် သူသုတၢ်တဖျၢၣ်အံၤမ့ၢ်နၢၤ, ဖးလံာ်ဖးလဲၢ်မ့ၢ်နၢၤ, ယအဲၣ်ဒိးတဲ နာ်ကစၢ်ယွၤလၢအိၣ်ဒီးသု, ဃ့ဒၣ်လၢကစၢ်ယွၤ ကဟ့ၣ်သုတၢ်သူၣ်ကပီၤသးကပီၤ, ဖုကစၢၢ်ဝဲတမ့ၢ်အူကွၢ်ကလံၤဘၣ်. ဖုကစၢၢ်ဃ့ဒၣ်လၢကစၢ်ယွၤ, လၢကစၢ်ယွၤကဟ့ၣ်ယၤတၢ်သူၣ်ကပီၤသးကပီၤ, အဃိန့ၣ် ကစၢ်ယွၤဟ့ၣ်ယၤ ပှၤထံရူၢ်ကီၢ်သဲးအကမၣ်ဖဲလဲၣ်ဖဲလဲၣ်ဖဲလဲၣ် ယတအဲၣ်ဒိးထီၣ်ဘၣ်, ယမ့ၢ်ထီၣ်န့ၣ် လီၤကီထံလီၤ. သုထံရူၢ်ကီၢ်သဲးသံလံ, ထံရူၢ်ကီၢ်သဲးစးထီၣ်သံန့ၣ် လၢ1956န့ၣ်, ကီၢ်ခိၣ်စီၤဘၣ်အူကၠံသံဝံၤလီၢ်ခံ 1956န့ၣ်, ယကတဲသုတလီၢ်လီၢ်လီၤ. သုထံရူၢ်ကီၢ်သဲးန့ၣ်သံဖဲဘၣ်, က့ၤကွၢ်က့ၤလံာ်သ့ၣ်တဖၣ်, မတၤတဂၤမၤသံထံရူၢ်ကီၢ်သဲးလဲၣ်. အဃိန့ၣ် ယထံၣ်လၢပဒိၣ်မါရှးအဖိမုၣ် တီၣ်ထီၣ်ဝဲဒၣ် ပခိၣ်ပနၢ်တဂၤဂ့ၤလီၤ, ဂ့ၤဝဲ, နခိၣ်နၢ်ဆီၣ်လီၤနၤလၢကလီၢ်ပူၤဒီး မ့ၢ်ဂ့ၤဘၣ်နၤဒီး ပိာ်ခံမ့ၢ်နၢၤဝံၤလီၤ, ယတကိးထီၣ်မံၤလၢၤဘၣ်. တၢ်လၢတကြၢးမၤဘၣ်န့ၣ် မၤတဂ့ၤ, ယအဲၣ်ဒိးတဲဘၣ်ပှၤကညီဖိခဲလၢာ် ပကဲထီၣ်ပှၤကညီတဂၤန့ၣ် ယကဟ့ၣ်သုအဒိ ဘိၣ်ကီးဖိလီၤ. ယၤယတအီသံးနီတဘျီဘၣ်. ယမ့ၢ်လဲၤရ့ဒီးပှၤအီသံးဖိတဂၤ မၤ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 န့ၣ် အဝဲကဆှၢယၤလီၤ. အလါ တခွးလဲၣ် မၤဝဲ တမ့မ့ၢ်တခွး တမၤဘၣ် တမၤဘၣ် ယတၢ်နလဲၤရ့လိာ်သး ဘိၣ်ဘိၣ်တံၢ်တံၢ်တမူတကိးဒီးအါတိအါနၢ်ဒီး ယမၤတခွး, ယမၤတခွး, ယဘျီကဲထီၣ်လၢခံခွး, ယဘျီကဲထီၣ်လၢတပလ့ၤ, ယကဲထီၣ်ခံပလ့ၤ, ယဘျီနကဲထီၣ်ပှၤအီသံးဖိလီၤ. ဒ်န့ၣ် အဝဲန့ၣ် တၢ်အဒိဖိဝဲန့ၣ် သုက့ၤဆိကမိၣ်, နမ့ၢ်ရ့ဒီးပှၤဟုၣ်တၢ်တဂၤန့ၣ် လီၢ်ခံကတၢၢ်နဟုၣ်တၢ်သ့လီၤ. နမ့ၢ်ရ့ဒီးပှၤတမျၢ်တၢ်သ့တဂၤန့ၣ် လီၢ်ခံကတၢၢ်နတမျၢ်တၢ်သ့လီၤ. နမ့ၢ်ရ့ဒီးပှၤလၢအလံၣ်တၢ်သ့တဂၤန့ၣ် လီၢ်ခံကတၢၢ်နလံၣ်တၢ်သ့လီၤ. နမ့ၢ်ရ့ဒီးပှၤလၢအလီတၢ်သ့တဂၤန့ၣ် လီၢ်ခံကတၢၢ်နလီတၢ်သ့လီၤ. အဃိန့ၣ် ပဘၣ်ပျီၢ်သး အဃိန့ၣ် ပဝဲဒၣ်ပဒိၣ်ထီၣ်ပှၤယဲၢ်သွ့ဂၤပှၤ ပခိၣ်နူာ်ပူၤ, ပကဘၣ်ဒုးလီၤပှီၤသုးမီၤစိရိၤဝံၤ ပကသူၣ်ထီၣ်က့ၤ ပထံပကီၢ်ကီၢ်သူလ့ၤ ကီၢ်လါ ဒီးပနာ်သပှၢ်ကတၢၢ်လီၤ. မ့ၢ် ပကဘၣ်ဒုးလီၤပှီၤသုးမီၤစိရိၤ လၢန့ၣ်ကီးဒၣ် နထံရူၢ်ကီၢ်သဲးအီၤသးနၤတပၢၢ်ဒီး နနၤတပၢၢ်ဘၣ်ဘျီ အိၣ်ဝဲတဒုးလီၤပှီၤသုးမီၤစိရိၤန့ၣ် လိၣ်နဒုးကဲယၤဒီး နဘၣ်ဒုးဟီၣ်ခိၣ်ဒီဖျၢၣ်ဒီး အခဲအံၤ န PDF မတၤအဲၣ်ဒီး ဝဲကၠီဒုရဲဒုးတၢ်အံၤ တမ့ၢ်ဒုးက့ၤလၢ မ့ၢ်အီၤလဲၤယိယိဘၣ်, ပၣ်ဒီးတရူး ပၣ်ဒီး Russia ပၣ်ဒီး India စိၤလီၤ. လၢန့ၣ်ဝ့ကၠိနမးလီၤတံၢ်ဒီး န့ၣ်ဝ့ကၠိဃီအမဲရကၤမၤစၢၤဒီး န့ၣ်ဝ့န့ၣ်လံၣ်တၢ်သ့န့ၢ်ဒံးပှၤခဲအံၤတဒူၣ်ဒံး, အဃိန့ၣ် န့ၣ်ဝ့ကၠိန့ၣ် နဘၣ်ဒုးဟီၣ်ခိၣ်ဒီဖျၢၣ် တဲသ့လီၤ. နနုာ်လီၤမၤစၢၤ ယနုာ်လီၤမၤစၢၤ, အဝဲသ့ၣ်ကမၤလီၤမၢ်က့ၤဝဲဒၣ် ဖဆပလန့ၣ် ကမၤလီၤမၢ်က့ၤဝဲဒၣ် Communist Party မး, တၢ်လၢ Communist Party န့ၣ် အမဲရကၤတကဲဘၣ်. အဃိန့ၣ် န့ၣ်ဝ့န့ၣ် တပျုာ်ဝဲဒၣ်န့ၣ် ပပှၤကလုာ်သံတစှၤဘၣ်. အဃိန့ၣ် ဂ့ၤလၢပပှၤကလုာ်ဘၣ်ဆိၣ်ဂ့ၤအဃိ ဂုၤထီၣ်သီထီၣ်ပူၤထီၣ်ပှၤထီၣ် အါမးအဃိန့ၣ် သးခုစံးဘျုးဘၣ်က့ၤကစၢ်ယွၤသပှၢ်ကတၢၢ်လီၤ. အဃိန့ၣ် ကလဲၤဒီးတၢ်ဂ့ၢ်ဆူညါတခါ ကဒုးသ့ၣ်ညါသု အဝဲန့ၣ်နာ်က့မ့ၢ်တၢ်သးခုကစီၣ်အံၤလီၤ. KIA, AA အဝဲသ့ၣ်တဟ့ၣ်ဃာ်ဘၣ်. ပှၤကိးတၢ်မုာ်တၢ်ခုၣ်န့ၣ်တလဲၤဘၣ်. ဘၣ်မတၤလဲၣ် မ့ၢ်အီၤလဲၣ် ဃ့အဝ့ၢ်15 ဖျၢၣ် လၢ AA ပၢဃာ်န့ၣ် AA ပျၢ်အီၤလိၤလိၤလီၤ. လၢပကီၢ်ပူၤန့ၣ် ပအဲၣ်ဒိးလၢသုကဟးထီၣ်ဝဲ သုသုးမုၢ်သံၣ်ဘိဒီးကဟးထီၣ်ဝဲခဲလၢာ်. နမ့ၢ်အဲၣ်တၢ်ဃူတၢ်ဖိးန့ၣ် တၢ်မုာ်တၢ်ခုၣ်လၢကီၢ်ပယီၤအပူၤအံၤန့ၣ် လၢရခၢၣ်ကီၢ်ပူၤန့ၣ် ဟးထီၣ်ခဲလၢာ်ဝံၤလီၤ. ရှဲမးနၤ, အဃိန့ၣ် အဝဲန့ၣ် ပကတဲလဲၣ် ခိၣ်နၢ်လၢအိၣ်ဒီးကံၢ်စီထုးကၠီ လီၤတံၢ်လီၤဆဲးအဃိ ကတိၤထီၣ်ဒၣ်ဝဲန့ၣ် ဘူၣ်နီၤ. အဃိန့ၣ် ဖဲမ့ၢ်အီၤလဲၤသ့အနၤ 2021 န့ၣ် မ့ၢ်အီၤလဲၤသ့အနၤန့ၣ် ယကတဲဟူထီၣ်သါလီၤသုတဘျီကဒီး တဲလီၤ KNU န့ၣ် မ့ၢ်ကျိးမ့ၢ်ကျါန့ၣ် အခဲအံၤန့ၣ် ထုးခိၣ်ဝၣ်ဖိၣ်ကလုာ်ဒူၣ်ခဲလၢာ်ဒီး ဆီလီၤကီၢ်သူလ့ၤန့ၣ် န့ၢ်ဂ့ၤဂ့ၤလီၤ. အဝဲသ့ၣ်မၤတသ့မၤတဘၣ်. တုၤလၢနဆီလီၤကီၢ်သူလ့ၤ တုၤလၢပှၤပာ်ပနီၣ်နကီၢ်သူလ့ၤလီၤ, နကခွဲးလီၤက့ၤ ပြည်နယ်အုပ်ချုပ်ပိုင်ခွင့် နီၤ, နခွဲးလီၤန့ၢ်ခဲလၢာ်လီၤဒီး ပြည်နယ်အုပ်ချုပ်ပိုင်ခွင့် ရၢန့ၣ် ဘၣ်ဃးလၢ သယံဇာတခွဲဝေရေးဧါ, ဘၣ်ဃးလၢဘၣ်နၤခွဲဝေရေးဧါ, အဃိန့ၣ် နဆီလီၤက့ၤ နရဲၣ်လီၤ, ဒီးနဆီလီၤက့ၤဝဲဒၣ် ပြည်နယ် ဆၢရၢန့ၣ် လိၣ်လးခွံလီၤဒီး သု ပြည်နယ် န့ၣ် သုပၢမ့ၢ်တန့ၢ်ဘၣ်ဒီး သုဟးက့ၤအးလၢကီၢ်မိၢ်ပှၢ် ပကပၢ ဝံၤလီၤ, တၢ်ညီညီဖိလီၤနီၤ. အဃိန့ၣ် နမ့ၢ်တဲလၢတကျိးသံဘၣ်ဒီး ကနၣ်တမုာ်ဒီး သီၣ်ထီၣ်တဂၤ တကျ့တခီတဂၤ ခိၣ်ဝံၤခးဝံၤ, အဃိန့ၣ် အိၣ် ယမ့ၢ်တဲဒၣ်ယနီၣ်ထီၣ်ဘၣ်က့ၤဒီး သုးခိၣ်ဘီကၠီၣ်ဟဲ, ဝဲဘိၡံ KTLA အသိၣ်ကျါမၤသးဒ်လဲၣ်, မုၢ်တနံၤဒုးကအ့ၣ်လီၤဘၣ်တဒံကီးဒီး, ယဆိကမိၣ်ပှၤန့ၣ် ကအ့ၣ်လီၤဘၣ်တဒံခဲကနံၣ်, တၢ်ကတိၤတဖျၢၣ်န့ၣ် ဖုကစၢၢ် အနၢ်ပူၤဒီးခိၣ်နူာ်အိၣ်ကဲဘူးထီဃာ်သးကၠူၣ်သ့ဘၣ်န့ၣ်လီၤ. သးပ့ၤနီၣ်တန့ၢ်ဘၣ်. တၢ်လၢပှၤမၢန့ၣ် ပှၤသံလီၤ. ကတဲသု, ပှၤမၢန့ၣ် ပှၤသံ, ပှၤဘူန့ၣ် ပှၤဖျိ အဃိန့ၣ် ယအဲၣ်ဒိးလၢယပှၤကလုာ်န့ၣ် ကအိၣ်က့ၤဒီး တၢ်တီတၢ်လိၤ, တၢ်အဲၣ်တၢ်ကွံ, တၢ်သူၣ်ကဆှဲသးကဆှီ, တဂၤဒီးတဂၤန့ၣ် သုတမၤနၢၤမၤပှဲၤလိာ်သးတဂ့ၤ. နမ့ၢ်မၤအၢဘၣ်နဒီပုၢ်ဝဲၢ် လၢနကျါဒၣ်နဲန့ၣ် လ့တက့ၤကစၢ်ယွၤတဆိၣ်ဂ့ၤနၤဘၣ်. အဝဲန့ၣ်နဘၣ်သ့ၣ်ညါလီၤနသး, ပှၤကညီဖိကိးဂၤဒဲး, တမ့ၢ်ယတဲပှၤတဂၤဘၣ်. ပမ့ၢ်မၤအၢဘၣ်ပဒီပုၢ်ဝဲၢ်လၢပကျါတဂၤဂၤလၢ်လၢ်န့ၣ် အဝဲန့ၣ် လ့တက့ၤကစၢ်ယွၤတဆိၣ်ဂ့ၤဘၣ်. ပမ့ၢ်မၤဘျုးဘၣ်, ပမ့ၢ်မၤဂ့ၤဘၣ်, ပမ့ၢ်ဟ့ၣ်ဂံၢ်ဟ့ၣ်ဘါဘၣ်ပပှၤကလုာ် လၢပကျါန့ၣ် အဝဲန့ၣ် ကစၢ်ယွၤအမဲာ်တလဲၤသဒၣ်ဘၣ်နီတဘျီဘၣ်. ကစၢ်ယွၤအိၣ်ဒီးပှၤ ထီဘိတဘိယူၢ်ဃီ, အဝဲန့ၣ်ယအဲၣ်ဒိးတဲသုဒ်န့ၣ်လီၤ. အဃိန့ၣ် ပကအိၣ်က့ၤဒီးတၢ်ပျီသူၣ်ပျီသး အခဲဒုး တဲပျးသုလံ, တၢ်ဂ့ၢ်တၢ်ကျိၤလၢအစးထီၣ်သးသ့ၣ်တဖၣ်တဆီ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 , အဃိန့ၣ် ပကအိၣ်က့ၤဒီးတၢ်ထံၣ်လၢအဂ့ၤ, ပကအိၣ်က့ၤဒီးတၢ်ထံၣ်လၢအဘၣ်လီၤဖီလီၤလိာ်သးက့ၤဒီး ပပှၤကလုာ်တၢ်မိၣ်န့ၢ်သးလီ, ဒီးပကမၤထူၣ်ဖျဲးထီၣ်က့ၤပပှၤကလုာ်လၢ တၢ်မဲာ်ထံမဲာ်နိ, တၢ်သၣ်ဝံၤလီၤဒိ တၢ်ကအုကစွါအလီၢ်သ့ၣ်တဖၣ်, တဂၤလၢပလီၢ်ပကျဲပသနၢၣ်ဒၣ်ဝဲစၢၤစၢၤ နာ်က့န့ၣ် မ့ၢ်ကွၢ်ခဲကနံၣ်အံၤန့ၣ် ဂ့ၤ, ကၢ်သိး DKBA န့ၣ် မၤဝဲတကပၤဒီး အပှၤကလုာ်အိၣ်ဘၣ်မုာ်တက့တခီ, ဘၣ်ဃ့ၢ်မှံဟးဖျိးတက့တခီ, PC မၤဝဲဒီး အပှၤကလုာ်န့ၣ် အိၣ်ဘၣ်မုာ်တက့တခီ, ဖ့ထိၣ်ကီးကိးမတၤကိးတၢ်ဟီၣ်ကဝီၤန့ၣ် အိၣ်ဘၣ်မုာ် လၢအဂၤဒုးတဲတဘၣ် ကၢ်သိးသုးခိၣ်စံဝါမၤဝဲဒီး ဂီၤလံၤသ့ၣ်ဘီဘိ တၢ်တပျိၤပျိၤန့ၣ်ဒီး အိၣ်ဘၣ်မုာ်, ကၢ်သိးအံၤဝါမတၤသ့ၣ်မၤဝဲန့ၣ်ဒီး အိၣ်ဘၣ်မုာ်တက့တခီလီၤနီၤ, တမ့ၢ်ခဲလၢာ်ဘၣ်. ဘၣ်ဆၣ်သနာ်က့န့ၣ် လီၢ်ခံကတၢၢ်န့ၣ် ယကတဲက့ၤသု ကညီဖိအသးမ့ၢ်ဃူ မၤသံတၤသူဘျီၣ်ဒိၣ်ပူၤ, အဃိန့ၣ်တၢ်ဒုးန့ၣ် ပကဘၣ်ဒုး, တဂၤလၢဒုးသ့ဒီးဒုး, တဂၤလၢဂဲၤသ့ဒီးဂဲၤ. အဃိန့ၣ် မ်ပသုတဒုးလီၤပပှၤကလုာ်အမဲာ်ထံ, မ်ပသုတဒုးသၣ်ဝံၤလီၤဒိပပှၤကလုာ်တဂ့ၤက့ၤ. အအံၤ ပမ့ၢ်ယၢၤထီၣ်လၢအမံၤ KNU အတၢ်မၤတခါအံၤန့ၣ် အပှၤသုးခိၣ်သံကိးမုၢ်နံၤဒဲး သံနကနၣ်တဘူၣ်ဘၣ်, သံထံၣ်ထံၣ်န့ၣ် လၢအဆံအဆံ မၤဝဲ လီၤဆိကမိၣ်ယံၤ, အန့ၣ် အတၢ်ကစီၣ်တန့ၢ်ပာ်ဖျါတပာ်ဖျါနီတဘျီဘၣ်. ထံၣ်ထီၣ်သုးခိၣ်အဲၣ်ခွံတၢ်လီၢ်န့ၣ် အတၢ်ကစီၣ်တန့ၢ်ပာ်ဖျါတပာ်ဖျါဘၣ်. တၢ်မၤပှၤဒိဟုၣ်တၢ်ဂီၤဒီးပှၤဆှၢန့ၢ်ဝဲ အဆ့ယိၣ်ပူၤတတြီၢ်လၢၤဒီး တအိၣ်ကလီဘၣ်. က့ၤကန့ၣ် ပာ်ဒ့ၣ်ပာ်ကမၣ်ဒံးတၢ်ဒံး, တဲဝဲလၢသုးခိၣ်အဲၣ်ခွံ သူၣ်တဆးသးတဆးခးပှၤ, အဃိန့ၣ် တၢ်တရၢန့ၣ် မ့ၢ်ကျဲလၢအကမၣ်လီၤ. KTLA တၢ်တနဲၣ်လီၤလၢဘၣ်ခးက့ၤပှၤကလုာ်နီတဘျီနီတခီၣ်, တၢ်ကလုၢ်တလီၤနီတတိာ်ဘၣ်ဝဲန့ၣ်, အဃိန့ၣ် ယအဲၣ်ဒိးဒုးသ့ၣ်ညါအီၣ်က့ၤယပှၤကလုာ် လၢတဟါညါအံၤလီၤ. အဃိန့ၣ် ခါဆူညါ ပကအိၣ်က့ၤဒီးတၢ်အဲၣ်တၢ်ကွံ တၢ်ဆီၣ်လီၤသကိးပသးဂၤစဲးဂၤစဲး, ပကသူၣ်ထီၣ်သကိးက့ၤတၢ်အဲၣ်တၢ်ကွံ ဒီးပကလဲၤက့ၤတၢ်လၢတၢ်စူၢ်နာ်, တၢ်စူၢ်တၢ်နာ်, တၢ်တံၤတၢ်တီ သကိးသကိးနီၤ. အဝဲန့ၣ်မ့ၢ် ဖုကစၢ်တၢ်ဒုးသ့ၣ်ညါသုဒီးဃ့ညါဘၣ်သုလီၤ. ဖုကစၢ်မးကစၢ်ယွၤတူၢ်လိာ်သ့ဒံး ပှၤလၢအကဆှဲကဆှီန့ၢ်ဖုကစၢ်န့ၣ်အိၣ်ဒီဒူၣ်ဟီၣ်ခိၣ်ချၢအံၤနီၤ, ပှၤကညီဖိကျါအံၤ, ဖုကစၢ်အံၤ တမ့ၢ်ပှၤလၢအကဆှဲကဆှီဘၣ်, ယမ့ၢ်တဲသုလိၤလိၤန့ၣ် အဃိန့ၣ် ဃ့တၢ်လၢကစၢ်ယွၤ ကစၢ်ယွၤတူၢ်လိာ်သ့. အဃိန့ၣ် ပှၤလၢအိၣ်ကဆှဲကဆှီသ့ၣ်တဖၣ်န့ၣ် မ့ၢ်နာ်တၢ်တုၤလီၤတီၤလီၤဒီးမ့ၢ်ဃ့တၢ်လၢကစၢ်ယွၤဒီး ကစၢ်ယွၤအမဲာ်တလဲၤတဒၣ်ဘၣ်. အဃိန့ၣ် ယအဲၣ်ဒိးတဲဘၣ်သုဒ်န့ၣ်လီၤ. တၢ်ဂ့ၢ်တၢ်ကျိၤဒုး အဂုၤအဂၤတအိၣ်လၢၤစ့ၢ်ကီးဘၣ်. ကတဲသကိးတၢ်ဒီးသု ခဲအံၤလီၤ. တၢ်ဘျုးလီၤ. ယွၤဆိၣ်ဂ့ၤဘၣ် ပှၤလၢအနုာ်လီၤဒိကနၣ်တၢ်သ့ၣ်တဖၣ်ကိးဂၤဒဲး. မ်တၢ်ထံတၢ်တီကဆိၣ်ဂ့ၤသုတဘိယူၢ်ဃီန့ၣ် မ့ၢ်ဖုကစၢ်တၢ်ဆၢဘၣ်သုလီၤ. တၢ်ဘျုးလီၤ.